ကဲ, ဂီၤလၢအဂ့ၤ, နံၤလၢအဂ့ၤ ဟါလၢအဂ့ၤ ပုၢ်ဝဲၢ် နီၢ်ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. မဲထီၣ်ဂီၤပှၤလံ, နလီၤမၢ်ကဒီးတသီလံ, ခီဖျိတၢ်လဲၤတၢ်က့ၤ တၢ်ဖံးတၢ်မၤ ပှၤကလုာ်ကလုာ်အဃိန့ၣ်လီၤ. တနံၤညါအံၤ, တဟါညါအံၤ အဝဲဘၣ်တဲသကိးဒီးသု, ဝဲဒၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ် သုးက့ဃု Cobra တၢ်ပာ်ဖှိၣ်မၤသကိး, မၤန့ၢ်ဝဲဒၣ် ပယီၤကျိခိၣ် 20, ဒီးသဝီဖိ ဘၣ်သံဝဲအဂၤ 10 ဘျဲၣ်, ဒီးအဝဲန့ၣ်န့ၣ် ဘၣ်ဒိဘၣ်ထံးဝဲအဂၤ 10 ဘျဲၣ်စ့ၢ်ကီးန့ၣ်လီၤ. အဝဲန့ၣ်တၢတၢတခါ, ဒီးခံခါတခါန့ၣ် အဝဲ ဘၣ်ထွဲဘၣ်ဃးဒီး သုးက့ခံတၢ်ဂ့ၢ်ကီအိၣ်ထီၣ်သ့ၣ်တဖၣ်, အဝဲယအဲၣ်ဒိးတဲဒ်ယနၢ်ပၢၢ်အသိးမ့ၢ်နီၤ, တမ့ၢ်လၢပာ်ဒ့ၣ်ပာ်ကမၣ် နီဖုနီဂၤနီပိာ်နီပၤဘၣ်တခါ, ဒီးဆူမဲာ်ညါတခါန့ၣ် အဝဲဘၣ်ဃးလၢ ARSA အတၢ်ဂ့ၢ်ကီ အိၣ်ထီၣ်ဝဲဒၣ် ဒီးအဝဲန့ၣ် အ့အ့ဒိၣ်ဒိၣ်မုၢ်မုၢ်, ဒီးတၢ်ဒုးတၢ်ယၤအိၣ်ထီၣ်ဝဲဒၣ် လၢတပၤဒီးတပၤအဘၢၣ်စၢၤန့ၣ်လီၤ. ဒီးဆူမဲာ်ညါတခါ ခဲန့ၣ် ကီၢ်ပယီၤအတၢ်အိၣ်သး ဒီးတၢ်ဆီၣ်သနံး ဒီးအတၢ်ဖံးတၢ်မၤ အကျိၤအကွာ် ဒိၣ်ဒိၣ်မုၢ်မုၢ် အိၣ်ထီၣ်ဝဲဒၣ်လၢ တကပၤဒီးတကပၤ အဘၢၣ်စၢၤန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤဒီး အဲၣ်ဒိးဒုးသ့ၣ်ညါ ပုၢ်ဝဲၢ်နီၢ်ကၠီလၢတနံၤညါအံၤန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ KIC အပူၤ ကွဲးလီၤဒၣ်ဖဲမဟါတနံၤန့ၣ်လီၤ. တၢ်ကစီၣ်န့ၣ် ခဲန့ၣ်ပယီၤန့ၣ် မ့ၢ်တဲတၢ်ကတိၤလၢလၢာ်ဒီး နသ့ၣ်ညါတလီၤ. ပကတဲထံနၢၤမံၤဒီးမံၤလီၤပံာ်, မံၤနၢၤထံဒီးထံလီၤသံး, တၢ်လၢပအဲၣ်ဒိးတဲအီၤ. ဘၣ်မနုၤအဃိပတဲအီၤဒ်န့ၣ်လဲၣ်န့ၣ် ပယီၤထီၣ်ဝဲဒၣ် အီစံယါသုးကျိၤန့ၣ် ဒ်သိးသုးခိၣ်ဒးဘီတဲသိးလီၤ ကမၤလၢခံသီသၢသီကတီၢ်ဖိလီၤ. ဘၣ်ဆၣ်သနာ်က့န့ၣ် တၢ်တနံၣ်ဝံၤလံ. တနံၣ်ဝံၤန့ၣ် ဒ်သိးအဝဲန့ၣ် စိဝ့အတၢ်ရဲၣ်တၢ်ကျဲၤဝဲန့ၣ်န့ၣ် ကဟးဂီၤအဂီၢ်ဒီး အဝဲပှၤပၢၢ်ဆၢတၢ်ဖိသ့ၣ်တဖၣ် အဝဲန့ၣ်ပာ်ဖှိၣ်ထီၣ်လိာ်အသး ဒီးလဲၤဒုးကဒါက့ၤပယီၤန့ၣ်လီၤ. တၢ်ဒုးတၢ်ယၤန့ၣ် စးထီၣ်ဝဲဒၣ်လၢ 5 တၢး ဒီးတုၤဝဲဒၣ်လၢ 9 တၢးအဘၢၣ်စၢၤ စးထီၣ်မ့ၢ်တဲတၢ်ကတိၤလၢာ်န့ၣ် တုၤစးထီၣ်လၢကီၢ်ကရံၣ်ကီၢ်နွဲၣ်ခိၣ်ထိး ဒီးတုၤလီၤလၢကီၢ်ကရံၣ် ဒီးတုၤလီၤလၢကၠိၣ်ဒိ ပကတဲလၢ နိၣ်တကီၢ်မ့ၢ်နီၤ နိၣ်တကီၢ် ကီၢ်ဆၣ် အဝဲန့ၣ်တၢ်ဒုးတၢ်ယၤကဲထီၣ်ဝဲဒၣ်ဒီဘူးလီၤ. ဒီးပထံၣ်လၢတၢ်ဒုးတၢ်ယၤလၢအဝဲန့ၣ်န့ၣ် Cobra သုးကျိၤဒီးသုးပာ်ဖှိၣ်သ့ၣ်တဖၣ် လၢသုးက့နွံတပၤမ့ၢ်ဂ့ၤ, လၢသုးက့ဃုတပၤမ့ၢ်ဂ့ၤ, ဒီးအဝဲ PDF ဖိသ့ၣ်တဖၣ်မ့ၢ်ဂ့ၤ, တၢ်ပာ်ဖှိၣ်မၤသကိးတဘျီညါအံၤန့ၣ် အဝဲပကတဲလဲၣ် လွဲၢ်သးရူၤရူၤလီၤ. ဘၣ်မနုၤအဃိပတဲလၢလွဲၢ်သးရူၤရူၤလဲၣ်န့ၣ် အပူၤကွံာ်မဟါကိၣ်န့ၣ် ယကွဲးလီၤဝဲဒၣ်န့ၣ် အဝဲ ယကွဲးလီၤဝဲဒၣ်လၢ နီၣ်ဂံၢ်လွံၢ်တဖျၢၣ်, ပှၤတနီၤနီၤဟဲသံကွၢ်ယၤလၢသုးက့လွံၢ်ဧါ, တနီၤနီၤလၢသုးက့ဃုဧါ တၢ်လီၢ်မနုၤလဲၣ်မနုၤလဲၣ်ဒီး ယတဲ ယတတဲဘၣ်. နာ်က့ခဲတနံၤညါအံၤန့ၣ် တၢ်ကစီၣ်အါဒီးအဃိသတးန့ၣ်န့ၣ် ယအဲၣ်ဒိးတဲဖျါက့ၤလီၤ. အဃိသတးန့ၣ်န့ၣ် ဖဲယကွဲးလီၤနီၣ်ဂံၢ်လွံၢ်န့ၣ် တမ့ၢ်ဝဲဒၣ်လၢ သုးက့လွံၢ်နွံမးဘၣ်, မ့ၢ်ဝဲဒၣ်လၢ Cobra သုးကျိၤဒီးသုးပာ်ဖှိၣ် ဒီးသုးက့ဃု ဒီးသုးပာ်ဖှိၣ်ခဲလၢာ်သ့ၣ်တဖၣ်န့ၣ် အဝဲမၤန့ၢ်ပယီၤတၢ်လီၢ် ကဒါက့ၤဝဲဒၣ်တၢ်လီၢ်လွံၢ်တီၤ, ဒီးပယီၤန့ၣ် တၢ်မၤန့ၢ်အီၤကျိအခိၣ် 20 န့ၣ် KIC စ့ၢ်ကီးကွဲးလီၤဝဲဒၣ်, ဒီးလၢတၢ်ချၢန့ၣ် စ့ၢ်ကီးန့ၣ် ပသ့ၣ်ညါဘၣ်န့ၣ်လီၤ. ဒီးလၢတၢ်ဂ့ၢ်ကဲထီၣ် တၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် ပယီၤသုးအီၤန့ၣ် ဘၣ်ထုးကွံာ်အသးတဆီဝံၤတဆီ တဆီဝံၤတဆီ, ဒီးအဝဲန့ၣ်န့ၣ် ဖဲမဟါတနံၤန့ၣ် ပထံၣ်ဘၣ်လၢ ပယီၤန့ၣ် က့ၤထုးဖှိၣ်လိာ်အသး ဖဲခွံတၢၢ်န့ၣ် က့ၤထုးဖှိၣ်လိာ်အသးဒီးက့ၤခီၣ်ခးက့ၤဝဲဒၣ် ပကတဲလၢ PDF ဒီး KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် ဖဲခွံတၢၢ် ခီဖျိလၢအဝဲန့ၣ် တၢၢ်အိၣ်ဝဲဒၣ်ဖဲန့ၣ်တဖျၢၣ်, တၢၢ်တဖျၢၣ်န့ၣ်အိၣ်ဝဲဒၣ်သၢကထၢ, ဒီးပှၤက့ၤဆီလီၤသး ဒီးခီၣ်ခးက့ၤဝဲဒၣ်တၢ်ပၢၢ်ဆၢဖိဖဲန့ၣ်လီၤ. ဘၣ်ဆၣ်သနာ်က့တနံၤညါအံၤဟီဒ်မ့ၢ်ကန့ၢ်ဒီးဟီလံအနတဲတဘၣ်ဘၣ်. နာ်က့လၢတၢ်ကဲတၢ်ဒုးတၢ်ယၤကဲထီၣ်အသးန့ၣ်န့ၣ် ပယီၤန့ၣ်ထိဝဲဒၣ်သုးကျိၤန့ၣ်အိၣ်စ့ၢ်ကီး, ဒီးထိဝဲဒၣ်သုးကျိၤန့ၣ် တကးဒံးဘၣ်န့ၣ် ခဲအံၤန့ၣ် ဃ့ဝဲဒၣ်ကဘီယူၤ, ဒီးဖဲမဟါတနံၤန့ၣ် တၢ်ကွဲးဝဲဒၣ်တၢ်ကစီၣ်လၢ ပယီၤန့ၣ် ခီပညီခးဝဲဒၣ်ကဘီယူၤန့ၣ် တစှၤန့ၣ်ဒ် ပကတဲတစှၤန့ၣ်ဒ်ယဲၢ်ဝီဘၣ်မ့ၢ်နီၤ, ဖဲမဟါတနံၤလီၤန့ၣ် တစှၤန့ၣ်ဒ်ယဲၢ်ဝီဘၣ်န့ၣ်လီၤ. ဒီးလၢခးဝဲဒၣ်ကဘီယူၤဒ်အဃိသတးန့ၣ်န့ၣ် သဝီဖိသ့ၣ်တဖၣ်ဘၣ်သံဘၣ်ပှၢ်လၢတၢ်ဒုးခံသီသၢသီကတီၢ်ပူၤန့ၣ် သဝီဖိသ့ၣ်တဖၣ်န့ၣ် ဘၣ်သံန့ၣ်တစှၤန့ၣ်ဒ် ပှၤဂၤ 10 ဘၣ်. ဒီးဘၣ်ဒိဘၣ်ထံးနာ်က့န့ၣ် တဂၤန့ၣ်ဒုး ပှၤဂၤ 10 ဘး အခဲလၢာ်ခဲဆ့န့ၣ် ကအိၣ်ဝဲဒၣ်လၢပှၤ 20 ကပိာ်ကပၤလံန့ၣ်လီၤ. ဒီးပကွၢ်ကဒါက့ၤလၢတန့ဆါတပၤစ့ၢ်ကီး အဝဲန့ၣ်န့ၣ် ပယီၤနာ်က့န့ၣ် အသုးကျိၤန့ၣ်ဟဲထီၣ်ဆှၢထီၣ်ဝဲဒၣ်အသုးကျိၤန့ၣ်လီၤ. ဒီးလၢဆှၢထီၣ်အသုးကျိၤန့ၣ်အဃိသတးန့ၣ်ဒီး လၢတကပၤဒီးတကပၤ တဖုဒီးတဖု တကရၢဒီးတကရၢ အဘၢၣ်စၢၤန့ၣ် အဝဲ တၢ်ဒုးတၢ်ယၤ အကဲထီၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢတၢ်ကစီၣ်တနီၤနီၤန့ၣ် စံးဝဲဒၣ်လၢသုးက့နွံတပၤစ့ၢ်ကီးန့ၣ် အဝဲပယီၤန့ၣ် ပှၤမၤန့ၢ်အီၤဝဲ အခီပညီန့ၣ် ပှၤမၤန့ၢ်ဝဲဒၣ်အတၢ် ထိတၢ်လံၤတၢ်ပီးတၢ်လီစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤ ဒ်န့ၣ်အသိးလီၤ တၢ်ဘၣ်ထွဲဘၣ်ဃးခဲအံၤန့ၣ် ပယီၤန့ၣ်သိနၢၤဒၣ်ဝဲ ခီပညီန့ၣ် သိနၢၤဒၣ်ဝဲအကဘီယူၤလီၤ. မ့ၢ်ကွၢ်ကဒါက့ၤလၢကတၢၢ်တံၢ်နာ်က့န့ၣ် ပှၤထီၣ်န့ၢ်အီၤဒီး အဝဲက့ၤအိၣ်ဝဲဒၣ်ဖဲ ပကတဲလၢ တၢ် BGF သုးရ့ၣ်လီၢ်လံၤ အအိၣ်အပူၤအသိးန့ၣ်န့ၣ် အဝဲ ကဟဲလူၤအသုးကျိၤန့ၣ် ပျၢ်လၢသုးကျိၤတဘိခံဘိနာ်က့န့ၣ် ဟဲဝဲတပၢၢ်ဘၣ်, ဟဲဟဲဒီးထီၣ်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  ပှၤမၤမၤမၤဒီး ဘၣ်ဂုၤဂၤခံ ထီၣ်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 ဒီး ဘၣ်ဂုၤဂၤခံန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး လၢသုးက့သၢ လၢကဟဲထီၣ်ဆူသုးက့ယဲၢ်တပၤစ့ၢ်ကီးန့ၣ် ခီဖျိလၢသုးက့သၢအပှၤ သုးပာ်ဖှိၣ်သ့ၣ်တဖၣ် KNDO မ့ၢ် KNLA မ့ၢ်ဂ့ၤ PDF သ့ၣ်တဖၣ် ဟူးဂဲၤလၢတၢ်ကိးပူၤအဃိသတးန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်ဒိၣ်ဒိၣ်မုၢ်မုၢ် ဒီးကဘၣ်ထီၣ်ဆူမဲာ်ညါအဂီၢ်နာ်က့န့ၣ် ထီၣ်ဝဲတန့ၢ်လၢၤဘၣ်. ဒီးပထံၣ်ဘၣ်လၢဒ်သိးလၢၢ်မုၢ်ပျီမ့ၢ်ဂ့ၤ, လၢပိာ်ဃ့ခိၣ်မ့ၢ်ဂ့ၤန့ၣ် ခဲန့ၣ်တၢ်အီၣ်တၢ်အီသ့ၣ်တဖၣ်န့ၣ် အဝဲမၤနၢၤက့ၤဒၣ် သိနၢၤက့ၤဒၣ် ကျဲအိၣ်ထဲတဘိလၢ သိနၢၤက့ၤဒၣ်လၢကဘီယူၤ, ဒီးအဝဲန့ၣ်တ့ၢ်လီၤဝဲဒၣ် အခီပညီတ့ၢ်လီၤဝဲဒၣ်တၢ်လၢ ကဘီယူၤမ့ၢ်နီၤ, တ့ၢ်လီၤဝဲဒၣ်တၢ်လၢ ကဘီယူၤလီၤ. ဒီးတနီၤနီၤန့ၣ် တ့ၢ်လီၤဝဲဒၣ်တၢ်န့ၣ် အဝဲ ပကတဲလၢ KNLA အပှၤသ့ၣ်တဖၣ်န့ၣ် ဖီၣ်န့ၢ်အတၢ်စ့ၢ်ကီးန့ၣ်လီၤ. နာ်က့ခဲန့ၣ် လီၤဆီဒၣ်လၢအဝဲန့ၣ်န့ၣ် ဒ်သိးအပှၤန့ၣ်အိၣ်လီၤတနၢၤလၢမီၤဖိအကပၤဖဲကီၢ်သွံကၠိ ဖဲန့ၣ်တခါန့ၣ် ပနၢ်ဟူဘၣ်လၢ အဝဲန့ၣ်န့ၣ် အသုးကျိၤလၢကဟူးဂဲၤဝဲဒၣ် နီၢ်နီၢ်သုးကျိၤန့ၣ်ဟဲခံဘိမး, သုးကျိၤတၢတဘိန့ၣ် အဝဲ ဟဲဝဲဒၣ်ဆူ ဖးဂီၤလိ ဝးတလံၤတိၢ် ဒီးကလဲၤဆူထိၣ်ဖျဲၣ်မဲ, ခံဘိတဘိန့ၣ် ဟဲထီၣ်ဒၣ်ဟးထီၣ်ဒၣ်လၢ ပကတဲပိာ်ဃ့ခိၣ် ဒီးလဲၤဆူပကတဲလၢ အဝဲန့ၣ်ဖျးခိၣ်ကုခိၣ် ဒီးကလဲၤဆူကီၢ်သွံကၠိအဂီၢ်န့ၣ်လီၤ. နာ်က့လၢကီၢ်သွံကၠိတဘိလဲၤတုၤဝဲတတုၤဘၣ်ဒီး ပတသ့ၣ်ညါဒံးဘၣ်. နာ်က့မ့မ့ၢ်လၢအဟဲလၢ ကဟးထီၣ်ဝဲဒၣ်လၢ ခီပညီဟးထီၣ်ဝဲဒၣ်လၢ ဖးဂီၤလိ ဖးဂီၤလိ ဟးထီၣ်ဝဲဒၣ်လၢပိာ်ဃ့ခိၣ်ဒီးဟဲဆူဖးဂီၤလိ ဒီးကလဲၤဆူလၢၢ်မုၢ်ပျီတဘိန့ၣ် ဟဲတုၤဖဲအဝဲန့ၣ်န့ၣ် ပကတဲလၢ ဟဲတုၤဝဲဒၣ်ဖဲတမ့ၢ်ဒ့ ဒီးဘၣ်ကွၢ်ဆၢၣ်မဲာ်ဒီးအဝဲန့ၣ်န့ၣ် KNLA အပှၤသ့ၣ်တဖၣ် ဒီးအဝဲန့ၣ်န့ၣ် ဘၣ်ဂုၤဂၤခံဘၣ်အိၣ်ပတုာ်ဝဲဒၣ်ဖဲန့ၣ်လီၤန့ၣ် အဝဲတၢ်ကစီၣ် ဒုးပသ့ၣ်ညါဘၣ်လၢပှၤဘၣ်မူဘၣ်ဒါ လၢပသ့ၣ်ညါသ့ၣ်ခိးလိာ်ပသးအီၤ ဒီးစံးဘၣ်ဝဲဒၣ်န့ၣ်လီၤ. နာ်က့လၢလီၤတူာ်လီၤဆီဒုးအဂုၤအဂၤဒုး တသ့ၣ်ညါဘၣ်နီၤ. ဒီးလၢခဲအံၤန့ၣ် သုးက့လွံၢ်နာ်က့စ့ၢ်ကီးန့ၣ် လၢ ဗျူဟာ တဖျၢၣ်ဒုး တၢ်ကစီၣ်လၢကဟးထီၣ်လၢအဂၤလီၤတူာ်လီၤဆီန့ၣ် တအိၣ်ဒံးဘၣ်. ယတအဲၣ်ဒိး update ဒံးဘၣ်. နာ်က့ထဲတမံၤဟီန့ၣ် ကဘီယူၤန့ၣ် တၢ်လီၢ်ဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်အဃိသတးန့ၣ်န့ၣ် အဝဲန့ၣ်န့ၣ် ခဲအံၤန့ၣ် ဒုးလၢဒၢ အဲလၢဒၢ ကဲလၢဒၢ အဃိသတးန့ၣ်ဒီး တနီသရံၣ်အထံကျိန့ၣ် မ့ၢ်တၢ်လီၢ်လၢအရ့ဒိၣ် ဒီးလၢအဝဲန့ၣ် ကလဲၤဆူမဲာ်တမံခံကနုာ်လၢယိၤကီၢ်အဂီၢ် ဒီးမ့ၢ်တၢ်လီၢ်လၢအရ့ဒိၣ်လၢအဝဲသ့ၣ်တဖၣ်အဂီၢ်အဃိသတးန့ၣ်န့ၣ် ဘၣ်မၤဝဲဒၣ် ဒ်န့ၣ်လီၤန့ၣ် ဘၣ်ဒုးဝဲဒၣ်လၢဂံၢ်လၢဘါ ခီဖျိလၢသုးလၢဟီၣ်ခိၣ်လိၤတတုၤဘၣ်အဃိသတးန့ၣ် ပသူနၢၤဒၣ်ကဘီယူၤစ့ၢ်ကီးန့ၣ်လီၤန့ၣ် တၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်န့ၣ်လီၤ. အဝဲန့ၣ်န့ၣ် တၢ်လၢပအဲၣ်ဒိးတဲအီၤသ့ၣ်တဖၣ်မ့ၢ်နီၤ တၢ်ကစီၣ် ဒီးဆူမဲာ်ညါတခါန့ၣ် အဝဲတၢ်ကစီၣ်ဃီဒုး ပထံၣ်ဘၣ်လၢပုၢ်ဝဲၢ် ဒီး ပုၢ်ဝဲၢ် အဒံအဂၤမး ပှၤဆှၢတၢ်ပရၢမ့ၢ်ဂ့ၤဘၣ်ဃးဒီး အဝဲပှၤကွဲးထီၣ်လံာ်ကွဲးထီၣ်လဲၢ်လၢသုးက့ခံ ဒီးဖုကီၢ်ရ့ၣ်ခိၣ်မ့ၢ်ဂ့ၤ ဖုဘိၣ်ဘြၣ်မ့ၢ်ဂ့ၤ ပှၤကွဲးထီၣ်လံာ်ကွဲးထီၣ်လဲၢ် ဒီးအဝဲန့ၣ်န့ၣ် တၢ်ပာ်ဒ့ၣ်ပာ်ကမၣ်အိၣ်ဝဲဒၣ်လၢခီဖျိလၢဖီၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ် ဒီးအဝဲန့ၣ်န့ၣ် ကွဲးဝဲဒၣ်ဒ်န့ၣ် အဝဲန့ၣ်ဒုး ပတအိၣ်ဘၣ်လၢပှၤတူၢ်ဘၣ်တၢ်အဖီလာ်ဘၣ်အဃိသတးဒီး ပတသ့ၣ်ညါတၢ်အိၣ်သးအဝဲန့ၣ်ခဲလၢာ်ခဲဆ့ဘၣ်. နာ်က့န့ၣ် တၢ်လၢယအဲၣ်ဒိးတဲက့ၤအီၤတခီန့ၣ်ဒ်လီၤ. အဝဲန့ၣ် ယထံၣ်လၢပှၤကွဲးဝဲဒၣ်လၢ Facebook ပူၤဃီန့ၣ် တၢ်ဂ့ၢ်တၢ်ကျိၤလၢအအိၣ်ထီၣ်သး, တၢ်ဂ့ၢ်တၢ်ကျိၤလၢအကဲထီၣ်သး, တၢ်ဂ့ၢ်တၢ်ကျိၤလၢအမၤအသးဒ်န့ၣ်သ့ၣ်တဖၣ်န့ၣ် မ့ၢ်ဒၣ်လၢခီဖျိလၢ အဝဲန့ၣ်မ့ၢ်ဒၣ်ခီဖျိလၢ သ့ၣ်ပှၢ်မ့ၢ်နီၤ, သ့ၣ်ပှၢ်. အဒိန့ၣ် သ့ၣ်ပှၤတဘ့ၣ် ပကတဲလၢ democracy ထံကီၢ်ဒၣ်လဲာ်န့ၣ် အဝဲပကတဲလၢ အိၣ်ဒီးဝဲန့ၣ် ပကတဲလၢ check and balance အိၣ်, အဝဲန့ၣ် democracy လီၤ. ဘၣ်ဆၣ်သနာ်က့ အိၣ်ဒီး check and balance န့ၣ် အဝဲန့ၣ် အိၣ်မး, အဝဲန့ၣ်တခါ, ဒီးပမ့ၢ်ကွၢ်က့ၤလၢ ဒ်သိးဟီၣ်ခိၣ်ဒီဖျၢၣ်န့ၣ် ဒ်သိးသ့ၣ်ပှၢ်ဝၣ်ပှၢ်ဒ်သိး ပှၤကထူလံၤဖိသ့ၣ်တဖၣ်အိၣ်, မ့ၢ်သိးလၢထံဒိၣ်ကီၢ်လဲၢ်ဒီးပတသ့ၣ်ညါဘၣ်. နာ်က့ဒ်သိးလၢယိၤန့ၣ် အဝဲန့ၣ်သ့ၣ်ပှၢ်တၢ်သိၣ်အသီအိၣ်, နာ်က့ဒီးပှၤဖဲးမ့ၢ်သ့မ့ၢ်ဘၣ်ဒီး ကဲထီၣ်အခု, ဖဲးမ့ၢ်တသ့မ့ၢ်တဘၣ်ဒီး လီၤလၢတၢ်ကမူၤကမၣ်ကန့ၣ်အိၣ်မးနီၤ. နာ်က့န့ၣ် ယနၢ်ဟူလၢတၢ်ကဲထီၣ်သးလၢသုးက့ခံန့ၣ် ခီဖျိလၢသုးက့ခံ အဟီၣ်ကဝီၤန့ၣ် အဝဲအိၣ်ဒီးသ့ၣ်ပှၢ်ဝၣ်ပှၢ် ပကတဲလၢ ကၠိပံာ်ကၠိဝဲၢ်မးနီၤ, ပျံၤကွီၤ သ့ၣ်ပှၢ်ပျံၤကွီၤ သ့ၣ်တဖၣ်န့ၣ်ဒီး မ့ၢ်ပုၢ်ဖိဝဲၢ်ဖိသ့ၣ်တဖၣ်န့ၣ်ဒီး ခီပညီန့ၣ် ကလဲၤဖဲးအီၣ်ဘၣ်ဝဲဧါ, မ့ၢ်တခီမ့ၢ် တဒိကနၣ်တၢ်ကလုၢ်ဘၣ်ဧါ, မ့ၢ်တခီမ့ၢ် မိၢ်ပၢ်မၤနၢ်စူၤဧါဒီး ပတဲတဘၣ်ဘၣ်. ဘၣ်မနုၤလဲၣ် ပတအိၣ်ဘၣ်လၢအကျါဘၣ် နာ်က့တၢ်ကစီၣ်အါထီၣ်ဒီး ပထံၣ်ဘၣ်လၢပပှၤကညီကဒဲကဒဲ အဝဲဒီးဘၣ်တဲအါတဲဂီၢ်လိာ်သးဒီး မ့ၢ်တၢ်တခါလၢ အလီၤသိၣ်တမံသးတမုာ်မးနီၤ. နာ်က့ဒီးယတၢ်ဒုးနၢ်ဟူဟီန့ၣ် တၢ်လၢတၢ်မၤန့ၣ် အဒိပကတဲပကဲခိၣ်ကဲနၢ်မ့ၢ်ဂ့ၤ, ပကဲထံဖိကီၢ်ဖိမ့ၢ်ဂ့ၤ, ထဲတမံၤန့ၣ် ကျဲလၢအဂ့ၤကတၢၢ်တဘိန့ၣ် ပဘၣ်မၤဒ်လဲၣ်န့ၣ် ပဘၣ် ခီပညီန့ၣ် ပဘၣ် ခီပညီကျဲလၢအဂ့ၤကတၢၢ်တဘိန့ၣ် ပဘၣ်ထံၣ်လိာ်သး ဒီးတဲသကိးတၢ်လီၤ. လၢညါ ပှၤသးပှၢ်တဂၤ တၢ်ထံၣ်လိာ်သးန့ၣ် ဒုးအိၣ်ထီၣ်တၢ်နၢ်ပၢၢ်, တၢ်နၢ်ပၢၢ်န့ၣ် ဒုးအိၣ်ထီၣ်တၢ်ဃူတၢ်ဖိး, တၢ်နၢ်ပၢၢ်န့ၣ် ဒုးအိၣ်ထီၣ်တၢ်ဃူတၢ်ဖိး, ဒီးတၢ်ဃူတၢ်ဖိးန့ၣ် ဒုးအိၣ်တၢ်ဂံၢ်တၢ်ဘါ, ဒီးတၢ်ဂံၢ်တၢ်ဘါန့ၣ် ကဆှၢဘၣ်ဆူၣ်တၢ်မၤနၢၤလီၤ. လၢတၢ်ဂ့ၢ်ကီတခါအဃိသတးန့ၣ် ယနာ်သပှၢ်တၢၢ်လၢ အဝဲန့ၣ် ခိၣ်နၢ် ဒီးကဘၣ်ထံၣ်လိာ်ဒီးထံဖိကီၢ်ဖိ ဘျဲဘျဲဘျီဘျီ ဒီးထံဖိကီၢ်ဖိနာ်က့န့ၣ် တချုးလၢပကတဲလၢ ပအိၣ်ဖးသးဒီဒ်အံၤဒံးဘၣ်, ဒီးသုတကဲထီၣ်ဒၣ် hot news တဂ့ၤအဂီၢ်ဒီး ပမ့ၢ်ထံၣ်လိာ်သးဒီးပကကျဲၤသကိးလၢတၢ်အဲၣ်တၢ်ကွံဒၣ်ဝဲ. ပှၤကညီန့ၣ် ပအဲၣ်ဒိးတဲယၤလဲၣ်န့ၣ် ပသ့တလၢာ်ဘၣ်တကိး ပတဘၣ်ချံၣ်တတီကိးဘ့ၣ်ပျၢ်တတီကိးဘ့ၣ်ဘၣ်, ဒီးပတဘၣ်ခဲလၢာ်စ့ၢ်ကီးဘၣ်, ဒီးပတကမၣ်ခဲလၢာ်စ့ၢ်ကီးဘၣ်. အဃိသတးန့ၣ်ဒီး လၢတၢ်ဂ့ၢ်တခါအံၤအဃိသတးဒီး မ့ၢ်ထံၣ်လိာ်သးဒီးမ့ၢ်တဲသကိးန့ၣ် ယထံၣ်လၢအတမ့ၢ်တၢ်ဂ့ၢ်ကီဘၣ်မး, ယၤတဂၤယထံၣ်လၢအတမ့ၢ်တၢ်ဂ့ၢ်ကီဘၣ်. ဘၣ်မနုၤလဲၣ်န့ၣ် တၢ်မၤန့ၣ် နမၤန့ၣ် တမ့ၢ်ဝဲဒၣ်လၢ ပကတဲလၢ conflict လီၤ. တမ့ၢ်ဒၣ်လၢ contradiction ဘၣ်မးနီၤ. တမ့ၢ်တၢ်ဂ့ၢ်ကီလၢပကဘၣ်ဃ့ၢ်လီၤဘျါလီၤန့ၣ် မ့ၢ်ဒၣ်လၢပမၤတၢ်ကရၢကရိ ဒီးတၢ်ကရၢကရိအတၢ်ဂ့ၢ်ကီလီၤ. တမ့ၢ်လၢ conflict, ခီပညီန့ၣ်မ့ၢ်ဒၣ်လၢ conflict တမ့ၢ်လၢ contradiction ဒ်သိးလၢ ဒုၣ်ဒါ ပကတဲဘိၣ်ယၤသိၣ် ကန့ၣ်အပတီၢ်ဘၣ်န့ၣ် ယဲယနာ်ဒ်န့ၣ်. အဃိသတးန့ၣ် ဒ်သိးတၢ်ဂ့ၢ်ကဲထီၣ်သးလၢသုးက့ခံန့ၣ် ယနာ်တဂၤလၢ အဝဲန့ၣ်မ့ၢ်ထံၣ်လိာ်သးဒီးမ့ၢ်တဲသကိးက့ၤတၢ် လၢတၢ်အဲၣ်တၢ်ကွံဒီး ခီပညီန့ၣ် တၢ်လၢအပၢဒီး တၢ်လၢအဘံဒီးခိၣ်ပၢၤ တၢ်လၢအပၢဒီးဆၢသၢ မ့ၢ်တဖုၣ်ထီဒီးထုတုၤသိအီၤဒီးဆိကမိၣ်သးဒီး အဝဲကမ့ၢ်တၢ်လၢအဂ့ၤလီၤမးနီၤ. ဘၣ်မနုၤလဲၣ်န့ၣ် တၢ်ဖံးတၢ်မၤန့ၣ် ပမၤဘၣ် အိၣ်တကဲတမှဲမးနီၤ. တၢ်ဂ့ၢ်ကီန့ၣ်အိၣ် ပမ့ၢ်ဟးမၤလိာ်သးလၢ ADF ဖျဲးမူမ့ၢ်ဂ့ၤ, ပကတဲလၢတၢ်သိၣ်တၢ်သီတၢ်ဘျၢ ပတဲဝံၤလံဝီလီၤဒီးကဲထီၣ်တၢ်တခါလၢ ပကစၢ်ဒၣ်ဝဲကဒဲကဒဲ ပအ့ၣ်လိာ်တူၢ်နၢ်ပသးလီၤမးနီၤ. ပကဲထီၣ်တၢ်ခွဲးတၢ်ယာ်လၢပယီၤအဂီၢ်လီၤ. အဃိသတးန့ၣ် တၢ်နာ်တဂၤန့ၣ် ခီပညီမ့ၢ်ထံၣ်လိာ်သး ဒီးတဲသကိး မ့ၢ်ဘၣ်ဒူလိာ်ဒီးဒူ, မ့ၢ်ဘၣ်ဃးလိာ်သးဒီးဃး, နဝံၤဒီးဝံၤလီၤ. မိၢ်ပၢ်လၢအလီၢ် ဖိလံၤလၢအလီၢ် ပျဲၢ်ဘီၣ်လၢအလီၢ် ကီၢ်ရ့ၣ်ခိၣ်လၢအလီၢ် ကီၢ်ဆၣ်ခိၣ်လၢအလီၢ်, ဒီးအဝဲန့ၣ်န့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ပမ့ၢ်လၢခီလၢပှၤဒုးသကိးလံတၢ်လံ, နပမ့ၢ်လဲၤမၤဒ်န့ၣ်ဒီး ကဲထီၣ်အသိးပတၢ်ဂံၢ်ဆံးဘါစၢ်တခါဒိၣ်မးလီၤန့ၣ်, အဝဲတၢ်လၢပအဲၣ်ဒိးပာ်ဖျါ ဒီးပအဲၣ်ဒိးဃ့ကညးက့ၤပုၢ်ဝဲၢ်သ့ၣ်တဖၣ်ခဲလၢာ်မးနီၤ. ခိၣ်နၢ်မ့ၢ်ဂ့ၤ ပဃ့ကညး, ဒီးအဝဲကမျၢၢ်မ့ၢ်ဂ့ၤ ပဃ့ကညး, ခီပညီဒီး တၢ်လၢကမၣ်သ့ၣ်တဖၣ်ဒီး ပကမၤဘၣ်အီၤ, တၢ်တသ့န့ၣ်အသရၣ်အိၣ်, တၢ်တဘၣ်န့ၣ်အသရၣ်အိၣ်, တၢ်တမံၤတမံၤခီဒီးအသရၣ်တအိၣ်မး. ဒ်သိးယတဲန့ၣ် တၢ်တသ့န့ၣ်အသရၣ်အိၣ်, တၢ်တဘၣ်န့ၣ်အသရၣ်အိၣ်, တၢ်တမုာ်ဘၣ်ဟီဒီးအသရၣ်တအိၣ်မး. အဃိသတးန့ၣ်ဒီး ပ ခီပညီန့ၣ် တၢ်ဂ့ၢ်ကီလၢအအိၣ်ထီၣ်အံၤန့ၣ် ပမ့ၢ်ဃ့ၢ်လီၤတသ့နာ်က့န့ၣ် အစၢအိၣ်လီၤမး. ဒီးပဃ့ၢ်လီၤမ့ၢ်တဘၣ်နာ်က့အစၢအိၣ်လီၤ. ပဃ့ၢ်လီၤဘၣ်လီၤ. ပတဲသကိးန့ၣ် တၢ်ဒွးဖျၢၣ်အဖးကီၢ်, နဒီးပဃ့ၢ်လီၤသကိးနၤဘၣ်လီၤ. နာ်က့န့ၣ် ဃ့ၢ်လီၤမ့ၢ်တမုာ်ဘၣ်ဒီး နၤထုဆၢယၤထုဆၢဒီး အဝဲန့ၣ်န့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်တခါလၢ ပပှၤကလုာ်အဂီၢ် ဒီးကဲထီၣ်တၢ်လီၤဟီၣ်စၢ်ဒိၣ်မးလၢ ပပှၤကလုာ်အဂီၢ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. အဝဲန့ၣ်တခါ, ဒီးဆူမဲာ်ညါတခါန့ၣ် ပယီၤန့ၣ် တဖျဲးဘၣ် နကလုာ်ဒိၣ်ညၣ်, ယတဲဘူး နယၤန့ၣ်ယညၣ်, ဘၣ်မနုၤပတဲလဲၣ်န့ၣ် တၢ်ကစီၣ်တခါယလဲၤဟံးလၢ Western News အပူၤ ဘၣ်ဃးလၢအစၢ်ဒီး အဝဲန့ၣ်န့ၣ် AA န့ၣ် ခဲန့ၣ် ဒုးလိာ်အသးယၤခီယၤခီ, ဖီၣ်န့ၢ်လိာ်အသးယၤခီယၤခီန့ၣ် တၢ်ဂ့ၢ်တၢ်ကျိၤန့ၣ်ကဲထီၣ်ဖးရၣ်ညါ, ဒီးလၢတၢ်ဂ့ၢ်တၢ်ကျိၤကဲထီၣ်ဒ်န့ၣ် နာ်က့လၢပူၤကွံာ် interview ဒၣ်သုးခိၣ်ထိမြတ်နဲၣ်န့ၣ် တဘျုးလါတဘျုးသီလံ, ကိးလံတဘျုးလါလံ, ပူကိးလံဃုလါဃၣ်ဃၣ်လံ, အဝဲတဲဒၣ်လၢတၢ်လၢအစၢ်န့ၣ် မ့ၢ်ဒၣ်ပယီၤမွေးထုတ်အီၤ, ဒီးမ့ၢ်ဒၣ်ပယီၤ ခီပညီန့ၣ်မ့ၢ်ဒၣ်ပယီၤမွေးထုတ်အီၤ ဒီးပယီၤဒ်သိး ဖဲပှၤမၤ ceasefire အခါန့ၣ် ဒ်သိးအဝဲန့ၣ် ကဒုးဖျိဝဲဒၣ်ရၢၢ်ခၢၣ်အဂီၢ်, ဒီးကမၤဟးထီၣ်ကွံာ်ဝဲဒၣ် ရိၣ်ယၢၢ်လၢကီၢ်ပူၤအဂီၢ်န့ၣ် အဝဲဒုးအိၣ်ထီၣ်ဒၣ် ပကတဲလဲၣ်န့ၣ် ဒုးအိၣ်ထီၣ်ဝဲဒၣ် အဝဲန့ၣ်န့ၣ် ဒုးအိၣ်ထီၣ်ဝဲဒၣ် ပကတဲလဲၣ်န့ၣ် ပှၤလိၣ်မဲလိာ်ကၠါတဖု, နီၣ်ဂံၢ်တၢတထံၣ်န့ၣ် အဝဲန့ၣ်ဒုးအိၣ်ထီၣ်ဝဲဒၣ်ဒီးမၤထီၣ်န့ၢ်ဝဲဒၣ် ဘဲတစ့အတၢ်မနုၤ ကကနနဝံၤဒီး အဝဲန့ၣ် ပကတဲဒ်သိးလဲၤမၤသံဝဲဒၣ်ယဲမ့ၢ်ဂ့ၤ, လဲၤမၤသံဝဲဒၣ်ကမျၢၢ်မ့ၢ်ဂ့ၤဝံၤဒီး အဝဲန့ၣ်ကဲဒၣ်လိၣ်မံယဲထံကယိၤ တၢတခါ, ကလုာ်တၢ်တဘံၣ်တဘုၣ်ကလုာ်အတၢ်ဘၣ်ဂုာ်မး ဝံၤတၢတခါ, ဒီးခံခါတခါန့ၣ် အဝဲဒ်သိးမ့ၢ်ဒ့မိၢ်အမုၢ် တၢ်မနုၤခဲလၢာ်န့ၣ် အဝဲပယီၤဖးတံၢ်ထီၣ်ဝဲ, ဒီးအဝဲန့ၣ်လီၢ်ခံဒီး အဝဲရိၣ်ယၢၢ်ဒီးလီၤဝဲဒၣ်လၢ တၢ်သကွီးဝဲအပူၤ, ဒီးလၢမ့ၢ်တဲတၢ်ကတိၤလၢာ်န့ၣ် လီၢ်ခံကတၢၢ်န့ၣ် မ့ၢ်အီၤလဲၤကစၢ်ဒၣ်လၢကိးဒဲးန့ၣ် လီၤစ့ၢ်ကီးလၢကဝီၤဝဲအံၤအပူၤလၢထီၣ်တုၤလၢ ICC ICJ အအိၣ်လီၤ. အဃိသတးန့ၣ်ဒီးခဲအံၤန့ၣ် မၤသးသိးစီၤမ့ထိအီၤန့ၣ် တဲဝဲဒၣ်လၢ တဲဒၣ်ပှၤန့ၣ် တၢ်လီၢ်ကျါန့ၣ်န့ၣ် တၢ်တဘံၣ်တဘုၣ်အဃိသတးန့ၣ်န့ၣ် အဝဲပျဲန့ၢ်ရၢၢ်ခၢၣ်အလီၢ် တဆီတဆီတဆီ တုၤလၢပျဲန့ၢ်ရၢၢ်ခၢၣ်အလီၢ်ဝံၤလီၤန့ၣ် မၤဒ်လဲၣ်န့ၣ် တုၤလၢပျဲန့ၢ်ရၢၢ်ခၢၣ်အလီၢ်ဝံၤဒီး တၢ်လၢ ပျဲန့ၢ်ရၢၢ်ခၢၣ်အလီၢ်ဝံၤဒီး အဝဲန့ၣ်ကဒုးအ့ၣ်လိာ်က့ၤရၢၢ်ခၢၣ်ဒီး ရိၣ်ဟံၣ်ယၤလီၤန့ၣ် အတၢ်ရဲၣ်အကျဲၤန့ၣ်အိၣ်လီၤတံၢ်လီၤဆဲးလီၤ. အဃိသတးဒီးမ့ၢ်ကွၢ်န့ၣ်ခဲအံၤန့ၣ် အတၢ်လၢထီၣ်ပှဲၤထီၣ်ကယီကယီ အဃိသတးန့ၣ် ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ် ဘုဘှါအီထီရၣ်ဒိၣ်မး ပကွၢ်ဘူးကတၢၢ်လီၤ လၢညါယိၤန့ၣ် ယိၤန့ၣ်ဖဲအဝဲန့ၣ်န့ၣ် ဆ့ကၤဂီၤ ဆန္ဒပြဝဲဒၣ် အဆၢကတီၢ်န့ၣ် ဖဲန့ၣ်အခါန့ၣ်န့ၣ် ပှၤတမၤလၢ စစ်အာဏာ ဘၣ် ประยุทธ์ တမၤလၢ စစ်အာဏာ ဘၣ် နာ်က့န့ၣ် အဝဲဒ်သိးအဝဲကထီၣ်သံဘၣ် စစ်အာဏာ အဂီၢ်န့ၣ် မၤဒ်လဲၣ်န့ၣ် ပှၤတဲပျးပှၤလီၤ ပှၤလၢနၢ်ပၢၢ်ယိၤ တၢ်သိၣ်အသီတဲပျး အဝဲဃုထၢထီၣ်ဝဲဒၣ်အပှၤန့ၣ် မၤဒ်လဲၣ်န့ၣ် အဝဲလၢပှၤ ဆန္ဒပြ တၢ်ကျါန့ၣ် လဲၤပၢလီၤဝဲဒၣ်အပှၤတဂၤ လဲၤပၢလီၤဝဲဒၣ်အပှၤတဂၤ ဒီးမ့ၢ်တၢ်ကၠိၣ်ဃုာ်ဒီး ကျိဖုၣ် ကၠိၣ်ဃုာ်ဒီးကျိဖုၣ်ဝံၤဒီး အဝဲန့ၣ်ဟးခးသံဒၣ်ပလ့ဘိၣ်ဖးဒိၣ်တဂၤ တုၤလၢခးသံပလ့ဘိၣ်ဖးဒိၣ်တဂၤဝံၤဘျီဃီန့ၣ် အဝဲန့ၣ်န့ၣ် ယိၤအသုးဝဲၤကျၢၤန့ၣ် တဲဝဲဒၣ်ဒ်လဲၣ်န့ၣ် တၢ်ဝဲန့ၣ် ပမ့ၢ်တဖီၣ်ဘၣ်လၢ စစ်အာဏာရှင် န့ၣ် တညီလၢၤဘၣ်. ခီဖျိတညီလၢၤဘၣ်အဃိသတးန့ၣ်န့ၣ် ပကဘၣ်ဖီၣ်လၢ စစ်အာဏာရှင် ဒီးအဝဲန့ၣ်န့ၣ် ဃုထီၣ်ဝဲဒၣ်ကျဲဒ်န့ၣ်ဒီးဝံၤဒီးအတၢ်အီၣ်မ့ၤန့ၢ်အီၤန့ၣ် အဃိသတးန့ၣ်ဒီး လၢနပယီၤန့ၣ် ခဲအံၤန့ၣ် လၢတဖုဒီတဖုတကရၢဒီတကရၢန့ၣ် အဝဲပထံၣ်ဘၣ်လၢ အဝဲဃုဒၣ်ကျဲန့ၣ်အါမး ဃုဒၣ်ကျဲန့ၣ်သ့မး ဒ်သိးလၢအဝဲန့ၣ်န့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် သုတဖိးလိာ်ပှီၢ်လိာ် ဒီးကလုာ်ဒူၣ်ဖိသ့ၣ်တဖၣ်န့ၣ် သုတအိၣ်မုာ်အိၣ်ခုၣ်န့ၣ် အဝဲဃုကျဲန့ၣ်သ့မးမ့ၢ်နီၤ. အဃိသတးဒီး မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ဒ်သိးပကတဲလၢသုးက့ 2 တၢ်ဂ့ၢ်ကဲအီၤနာ်က့န့ၣ် လၢအကျါန့ၣ် မ့ၢ်ဒုၣ်ဒါကနုာ်လီၤထိဖီဒ်လဲၣ်. ဒုၣ်ဒါကနုာ်လီၤထိဖီလၢခိၣ်နၢ်, ဒုၣ်ဒါကနုာ်လီၤထိဖီလၢထံဖိကီၢ်ဖိ, ဒုၣ်ဒါထိဖီလၢအနၢၣ်ဖဲလဲၣ်တနၢၣ်ဒီး ပတသ့ၣ်ညါအီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ပကဘၣ်ဆိကမိၣ်တၢ်ယိာ်ယိာ်ဒိၣ်ဒိၣ်မ့ၢ်နီၤ. မ့မ့ၢ်လၢ တၢ်ပာ်ဒ့ၣ်ပာ်ကမၣ်လိာ်သး, တၢ်ဟးတဲဟးဂူာ်ဟးဂီၤလိာ်သး, ဒီးပတဲအီၤန့ၣ်အအါလံ, အခီပညီတအိၣ်ဘၣ်, တမ့ၢ်တၢ်လဲၤထီၣ်လဲၤထီဘၣ်. ပပာ်ကမၣ်လိာ်ပသးန့ၣ် အခီပညီတအိၣ်ဘၣ်. အဒိယခိၣ်ယနၢ်တဂၤ ယကွၢ်ဘၣ်မ့တမုၢ်, ယမ့ၢ်တိၢ်အၢတိၢ်သီအီၤ, ဒီးယမ့ၢ်မၤသံအီၤဒၣ်လဲာ်န့ၣ် ကီၢ်သူလ့ၤတန့ၢ်ဘၣ်. ဒီးယထံဖိကီၢ်ဖိတဂၤနာ်က့န့ၣ် ယမ့ၢ်ဟ့ၣ်အီၤတၢ်သိၣ်တၢ်သီ လၢအဃ့တလၢ လၢမၤတန့ၢ်တသ့ဘၣ်, နာ်က့န့ၣ် ပကီၢ်သူလ့ၤတန့ၢ်စ့ၢ်ကီးဘၣ်. ပကီၢ်သူလ့ၤတလီၤပှီၢ်စ့ၢ်ကီးဘၣ်. အဃိသတးန့ၣ်န့ၣ်ဒီး ပကဘၣ်ကွၢ်က့ၤတၢ်အိၣ်သးဝဲအံၤ ကမူနးမူလီၤတံၢ်လီၤဆဲး, ဒီးအဝဲန့ၣ်န့ၣ် ပကဘၣ်ကတဲာ်ကတီၤပသးလၢခါဆူမဲာ်ညါ, ဒီးပကဘၣ်ကွၢ်ဆၢၣ်မဲာ်သကိးတၢ်န့ၣ် တၢ်လၢယအဲၣ်ဒိးတဲအီၤလီၤ. ဒီးတနံၤညါအံၤတဟါညါဟီန့ၣ် တၢ်လၢယအဲၣ်ဒိးတဲဟီဒီး ယတဲဘၣ်စၢၤပှဲၤန့ၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ပှဲၤဂံၢ်ပှဲၤဘါ အိၣ်နီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသု, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ လၢ ချ့ယုၢ်မ့ၢ်နီၤ ဒီဆူညါ နအံၤတၢ်ဂ့ၢ်ကီအိၣ်တခါ ပှၤတနီၤနီၤတယွဲၣ်ဒံးခုဘၣ်ဒီး အဝဲခဲအံၤဒုး ပကတဲပှၤတနီၤနီၤတယွဲၣ်ဒံးခုဘၣ်, နာ်က့န့ၣ် တၢ်ဂ့ၢ်ကီအိၣ်ထီၣ်လၢ မူခိၣ်စူၤ တနံၤညါမူခိၣ်စူၤတမံၤ, အဃိသတးဒီး ကဲထီၣ်တၢ်ကီတၢ်ခဲလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး တၢ်ဘျုး.